တနံၤညါအံၤ တၢ်ကစီၣ်လၢပကဒုးသ့ၣ်ညါသုန့ၣ်မ့ၢ်ဝဲဒၣ်ဒ်အံၤလီၤ. KNLA သုးက့ 6 ဒီးသုးမီၤစိရိၤအသုးအဘၢၣ်စၢၤ တၢ်ခးလိာ်သးကဲထီၣ်ခံခီခံကပၤ တၢ်ဘၣ်ဒိဘၣ်ထံးသံအိၣ်ထီၣ်ဝဲဒၣ်န့ၣ်လီၤ. လါအီကူး 25 သီ 2021 နံၣ် ဖဲကီးတရံးဝ့ၢ်ကလံၤထံးတကပၤ လီၢ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့ 6 ဒီးသုးမီၤစိရိၤသုးတဖၣ် အဘၢၣ်စၢၤတၢ်ခးလိာ်သးကဲထီၣ်ဒီး ဖဲန့ၣ်ခံခီခံကပၤ တၢ်ဘၣ်ဒိဘၣ်ထံးသံအိၣ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်လၢ လီၢ်ကဝီၤဂံၢ်ခီၣ်ထံးတၢ်ကစီၣ်အအိၣ်န့ၣ်လီၤ. ဖဲမဟါလါအီကူး 24 သီ ဟါခီဆၢကတီၢ်လၢကီးတရံးကလံၤထံး ကမဲၣ်ကိဒီးအီၣ်ဖးဖိသဝီတကပၤန့ၣ် သုးမီၤစိရိၤအသုးပၢဆှၢရဲၣ်ကျဲၤဝ့ၤလီၢ်ခိၣ်သ့ၣ် စကခ 13 စုဒုၣ်တီၤဖီလာ် ခီၣ်ချ့သုးရ့ၣ် ခမရ 531 ဒီး KNLA သုးက့ 6 စုဒုၣ်တီၤဖီလာ်သုးရ့ၣ် 18 တဖၣ် အဘၢၣ်စၢၤတၢ်ခးလိာ်သးကဲထီၣ်ဒီး ဖဲန့ၣ်သုးမီၤစိရိၤတကပၤသံဝဲခံဂၤဒီးဘၣ်ဒိဝဲဒၣ်လွံၢ်ဂၤအသိး မ့မ့ၢ်လၢ KNLA တကပၤသံဝဲခံဂၤ အဂ့ၢ်န့ၣ် KNU လီၢ်ကဝီၤပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. လီၢ်ကဝီၤပှၤဘၣ်မူဘၣ်ဒါလၢတအဲၣ်ဒိးပာ်ဖျါအမံၤတဂၤစံးဝဲ, ဒ်သိးပဒိးန့ၢ်ဘၣ်တၢ်ကစီၣ်လီၤတံၢ်လီၤဆဲးန့ၣ် ပယီၤသုးဘၣ်ဒိဝဲဒၣ်ဃုဂၤ, ဒီးဖဲအကျါန့ၣ်သံဝဲဒၣ်ခံဂၤလီၤ. တုၤလၢခဲအံၤ ဖဲအီၣ်ဖးဖိဒီးကမဲၣ်ကိအဘၢၣ်စၢၤန့ၣ် အဝဲသ့ၣ်ဟူးဂဲၤဒံးထီဘိလီၤအဂ့ၢ်န့ၣ် စံးဘၣ်ဝဲဒၣ် KNC ဖဲ မဟါကလါအီကူး 24 သီ ဟါခီလီၤ 6 နၣ်ရံၣ်တခီအဆၢကတီၢ်န့ၣ်လီၤ. တၢ်ခးလိာ်သးကဲထီၣ်လၢဘျီအဝဲအံၤန့ၣ် သုးခိၣ်ကၠီၤသဲး တီခိၣ်ရိၣ်မဲ DKBA ထုးဖးကရူၢ်တနီၤနုာ်လီၤခးစၢၤဝဲ KNLA သုးရ့ၣ် 18 စ့ၢ်ကီးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဖဲန့ၣ်အသိး ဖဲကၠၤအ့စ့ၣ်ကၠံကီၢ်ဆၣ် ကၠဲးဒိဝ့ၢ်ကပၤစ့ၢ်ကီး ဖဲမဟါလါအီကူး 24 သီ ဟါခီ 4 နၣ်ရံၣ်ဘျဲၣ်အဆၢကတီၢ် သုးမီၤစိရိၤသုး ခမရ 409 သုးရ့ၣ်ဒီး KNLA သုးရ့ၣ် 18 တဖၣ်အဘၢၣ်စၢၤ တၢ်ခးလိာ်သးကဲထီၣ်ကဒီးဖဲဝဲဖဲ သုးမီၤစိရိၤအပှၤသံတဂၤဘၣ်ဒိခံဂၤအဂ့ၢ်န့ၣ် လီၢ်ကဝီၤဂံၢ်ခီၣ်ထံးတၢ်ကစီၣ်တဖၣ်စံးဝဲဒၣ်န့ၣ်လီၤ. ဖဲမဟါကလါအီကူး 24 သီ ဂီၤခီဆၢကတီၢ် သုးမီၤစိရိၤလၢအအိၣ်လၢကွ့ကလ့သဝီပူၤတဖၣ် က့ၤထီၣ်လၢကၠဲးဒိဝ့ၢ်တကပၤဒီး ဖဲတလၢထီၣ်ကီးသနီၤသဝီအခါ KNLA အပှၤထုးအဝဲသ့ၣ်ဒီးမ့ၣ်ပိၢ်အဂ့ၢ်န့ၣ် လီၢ်ကဝီၤဖိလၢတအဲၣ်ဒိးပာ်ဖျါမံၤတဂၤစံးဝဲဒၣ်န့ၣ်လီၤ. ဖဲလါအီကူး 23 သီအနံၤစ့ၢ်ကီး သုးမီၤစိရိၤအသုးတဖၣ်အံၤ ဒီး KNLA သုးတဖၣ်အဘၢၣ်စၢၤ တၢ်ခးလိာ်သးကဲထီၣ်ဝဲ ကွ့ကလ့သဝီကပၤ သုးမီၤစိရိၤအပှၤသံတဂၤဘၣ်ဒိဝဲဒၣ်ခံဂၤန့ၣ်လီၤ. လၢန့ၣ်အမဲာ်ညါ သုးမီၤစိရိၤအသုးတဖၣ်အံၤ ဖီၣ်က့ၤကူးဝဲဒၣ် လီၢ်ကဝီၤသဝီဖိသၢဂၤဘၣ်ဆၣ်ဒီး ဖဲလဲၤတုၤဝဲလၢကီးသနီၤသဝီန့ၣ် ပျၢ်လီၤက့ၤဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တကီၢ်ခါခဲအံၤ သုးမီၤစိရိၤအသုးလၢအအိၣ်ဟဲလီၤလၢ ကၠဲးဒိတဖၣ် က့ၤကဒါက့ၤလံဘၣ်ဆၣ် မ့မ့ၢ်ကီးတရံးကီၢ်ဆၣ် ဖးဖိဒီးကမဲၣ်မိသဝီအဘၢၣ်စၢၤ သုးမီၤစိရိၤအသုးဒီးသုးခိးကီၢ်ဆၢ BGF သုး ပာ်ဖှိၣ်သးတဖၣ် မၤပှဲၤမၤအါထီၣ်သုးအဂံၢ်အဘါတဘိယူၢ်ဃီန့ၣ် လီၢ်ကဝီၤဂံၢ်ခီၣ်ထံး တၢ်ကစီၣ်တဖၣ်စံးဝဲဒၣ်န့ၣ်လီၤ. တၢ်ကစီၣ်တခါအံၤန့ၣ် ယဟံးန့ၢ်အီၤလၢ KIC တၢ်ကစီၣ်အပူၤန့ၣ်လီၤ. တၢ်ဘျုးလၢသုဒိကနၣ်ဘၣ် Karen History.